လၢအဂ့ၤ နၤလၢအဂ့ၤ ထံဖိကီၢ်ဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Daily News Online အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်အခိၣ်တီတဲဝဲဒၣ် สหรัฐเสียเครื่องบินรบโดรนรวมกว่า 40 ลำในศึกอิหร่าน รวมกว่า 8.5 หมื่นล้านบาท အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢစးထီၣ်လၢအမဲရကၤဒုးဝဲဒၣ် Iran န့ၣ် အမဲရကၤန့ၣ်ဒီး ဘၣ်ဟးဂီၤဘၣ်တူၢ်လိာ်ကွံာ်ဝဲဒၣ် အကဘီယူၤဒီးအ drone ခဲလၢာ်န့ၣ် အဘ့ၣ် 40 ဝံၤဘျီန့ၣ်ဒီး အလုၢ်အပှ့ၤန့ၣ် လီၤလၢဝဲဒၣ် 805,000 အကကွဲၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 25 2026 ဖဲဂီၤခီနၣ်ရံၣ် 10 ဒီး 7 ပနံးန့ၣ်လီၤ. အဝဲန့ၣ်ပာ်ဖှိၣ်ခဲလၢာ် ဒီး drone မ့ၢ်ဂ့ၤ ဒီးကဘီယူၤသ့ၣ်တဖၣ်မ့ၢ်ဂ့ၤ အကလုာ်အကလုာ် အဟးဂီၤက့ၤ ဒီးအဝဲဒၣ်အလီၤတဲာ်သ့ၣ်တဖၣ်က့ၤ ခဲလၢာ်ခဲဆ့န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ်လၢ ယကိးဝဲဒၣ်ကကါအံၤ สำนักวิจัยแห่งสภาคองเกรส วิจัย န့ၣ် research လၢအမ့ၢ်ဝဲဒၣ် Congress အတၢ်လီၢ် အဝဲ research ဝဲဒၣ် တၢ်အဝဲၤကျိၤအဝဲၤဒ့တခါအံၤမး အဝဲပာ်ဖျါထီၣ်ဝဲဒၣ် တဲဝဲအသုဝဲပာ်ဖှိၣ်ဝဲဒၣ် အဝဲတၢ်ဒီသဒၢဝဲၤကျိၤ လၢအမ့ၢ်ဝဲဒၣ်အမဲရကၤအတၢ်ဟးဂူာ်ဟးဂီၤ ဘၣ်ဃးဒီးကဘီယူၤ drone သ့ၣ်တဖၣ်လၢတၢ်ဒုးတၢ်ယၤဖဲ Iran အကီၢ် အဝဲပာ်ဖျါထီၣ်ဝဲဒၣ်လၢခဲလၢာ်ခဲဆ့န့ၣ် အမဲရကၤဘၣ်တူၢ်ဟးဂီၤ တူၢ်လိာ်မၤဝဲဒၣ်အ drone ဒီးကဘီယူၤခဲလၢာ်န့ၣ် 42 ဘ့ၣ် လၢဘၣ်တၢ်မၤဟးဂီၤအီၤမ့ၢ်ဂ့ၤ, ဘၣ်တၢ်ခးလီၤတဲာ်အီၤမ့ၢ်ဂ့ၤ, ဒီးအကလုာ်ကလုာ်သ့ၣ်တဖၣ် ဖဲအဝဲဒုးဝဲဒၣ်ဒီး Iran စးထီၣ်ဝဲဒၣ်လၢလါ February 28 သီ ဝံၤအလီၢ်ခံန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်စးထီၣ်ဖဲန့ၣ်ဝံၤအလီၢ်ခံန့ၣ် တၢ်ဖ့ၣ်ဆၢကဲထီၣ်တုၤလၢခဲခါအံၤ တလီၤကတြူာ်နီတဘျီဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကအံၤ တဲဝဲဒၣ်လၢလီၤဆီဒၣ်တၢ်လၢ drone ယိၤသုးတၢ်ကတိၤတဲဝဲ drone สอดแนม တၢ်လၢ drone สอดแนม န့ၣ် drone လၢအဟးဆှၣ်တၢ် အဟးကွၢ်ဟုၣ်ကွၢ်စူၣ်တၢ်သ့ၣ်တဖၣ် ဒီး drone พิฆาต drone လၢဘၣ်တၢ်ထီထီၣ်ဝဲဒၣ်ဒီးတၢ်စုကဝဲၤသ့ၣ်တဖၣ် တဲဝဲ drone ခံကလုာ်အံၤန့ၣ် ဟးဂီၤဘၣ်ဒိဘၣ်ထံးအါကတၢၢ်န့ၣ်လီၤ. လီၤဆီဒၣ်တၢ်ကိးဝဲဒၣ် drone MQ-9 Reaper အဝဲဘၣ်တၢ်ခးလီၤတဲာ်ကွံာ်အတၢ်ဒီးလီၤမၢ်န့ၣ် ခဲလၢာ်တစှၤန့ၣ်ဒံး 24 ဘ့ၣ်ဘၣ်န့ၣ်လီၤ. အဝဲန့ၣ် drone လၢအပတီၢ်ထီသ့ၣ်တဖၣ်အလုၢ်အပှ့ၤဒိၣ်မး အ drone သ့ၣ်တဖၣ်န့ၣ် ဘၣ်တၢ်ခးလီၤတဲာ်ကွံာ်အတၢ်န့ၣ် ဒီးလီၤမုၢ်လီၤမၢ်ကွံာ်ဝဲဒၣ် 24 ဘ့ၣ်. ဝံၤဘျီန့ၣ် တဲဝဲဒၣ်လၢ ကဘီယူၤလၢအဘိလီၤသိ ကိးဝဲဒၣ် KC-135 ဘၣ်တၢ်ခးလီၤတဲာ်ကွံာ်အတၢ်ခဲလၢာ်နွံဘ့ၣ်စ့ၢ်ကီးန့ၣ်လီၤ. အဝဲန့ၣ်ကဘီယူၤဘိလီၤသိ 135 KC ဝံၤဘျီန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် ကဘီယူၤဒုးသုးဒ်အမ့ၢ်ဝဲဒၣ် F-15E လၢဘၣ်တၢ်ခးလီၤတဲာ်ကွံာ်ဝဲဒၣ်လၢ Iran အကီၢ် ဖဲလါအ့ဖြ့ၣ်ထီၣ်သီသီ တၢ်တဝီဒ်ဒီး တဲဝဲဒၣ်အမဲရကၤကီၢ်ခိၣ် Donald Trump ဟ့ၣ်လီၤဝဲဒၣ်တၢ်ကလုၢ်လၢကဘၣ်လဲၤနုာ်လီၤမၤစၢၤဝဲဒၣ် ပှၤသုးဖိလၢကဘီယူၤ အဝဲဒၣ်ပကတဲလၢထုးထူၣ်ဖျဲးထီၣ်ကွံာ်အသး လၢကဘီယူၤလီၤတဲာ်ဝဲဒၣ်လၢ Iran အကီၢ်သ့ၣ်တဖၣ် ဖဲလဲၤတၢ်ဆၢကတီၢ်နာ်က့န့ၣ်ဒီး တဲဝဲဒၣ်လၢကဘီယူၤဘၣ်တၢ်ခး ဟးဂူာ်ဟးဂီၤကွံာ်အတၢ် တဲဝဲဒၣ်တၢ်နုာ်လီၤမၤစၢၤဝဲဒၣ် အပှၤသုးဖိလၢဒုၣ်ဒါအတၢ်လီၢ်န့ၣ် အကဲထီၣ်ဝဲဒၣ်အသးန့ၣ် လၢအပူၤကွံာ် တၢ်ဒုးလၢ Iraq အကီၢ် လၢအပူၤကွံာ် 23 နံၣ်လံ တဲဝဲဒၣ်, ဒီးပီၣ်အဝဲ ဘၣ်မၤကဒီးဝဲဒၣ် တဘျီကဒီးဖဲ Donald Trump အစိၤအံၤန့ၣ်လီၤ. ဘၣ်တၢ်ခးဝဲဒၣ်လၢဒုၣ်ဒါတကပၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ကဘီယူၤ F-35E ဝံၤဘျီန့ၣ် A-10 Thunderbolt II သ့ၣ်တဖၣ် ဘၣ်တၢ်ခး ဘၣ်ဒိဘၣ်ထံးအတၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်အဆူမဲာ်ညါတစဲးဖိ တဲဝဲဒၣ်လၢ တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးသ့ၣ်တဖၣ်ခဲလၢာ်ခဲဆ့ လၢဘၣ်တၢ်ပာ်ဖှိၣ်ဝဲဒၣ်လၢကဘီယူၤသ့ၣ်တဖၣ်မ့ၢ်ဂ့ၤ, ဒီး drone သ့ၣ်တဖၣ်မ့ၢ်ဂ့ၤ, လၢအကဲထီၣ်ဝဲဒၣ်အသးလၢတၢ်ဒုးဒီး Iran အဆၢကတီၢ်ခါအံၤန့ၣ် လီၤလၢဝဲဒၣ်လၢစ့ယိၤန့ၣ် အကကွဲၢ် 8500 န့ၣ်လီၤ. မ့မ့ၢ်လၢ dollar န့ၣ်ဒီး အလုၢ်အပှ့ၤန့ၣ် လီၤတဲာ်ဝဲဒၣ် 2600 အကကွဲၢ်လၢ dollar န့ၣ်လီၤ. တၢ်ကစီၣ်န့ၣ် အဝဲဒၣ် ကွဲးလီၤဃာ်ဝဲဒၣ်ဖဲန့ၣ်လီၤ. ဒီး credit န့ၣ် အဝဲဟ့ၣ်ဝဲဒၣ်လၢ Reuters အတၢ်ကစီၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ပာ်ဖျါထီၣ်ဝဲဒၣ်လၢ Congress အ research တကပၤ အဝဲပာ်ဖျါထီၣ်ဝဲဒၣ်လၢ အမဲရကၤတၢ်ဒီသဒၢဝဲၤကျိၤ ဘၣ်တူၢ်လၢာ်တူၢ်ဟးဂီၤတူၢ်လီၤမၢ်ဝဲဒၣ် အကဘီယူၤမ့ၢ်ဂ့ၤ အ drone မ့ၢ်ဂ့ၤ ခဲလၢာ် 42 ဘ့ၣ် လၢတၢ်ဒုးဝဲဒၣ်ဒီး Iran န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. Okay ယၤဒီး တၢ်လၢတၢ်ဒုးတၢ်ယၤန့ၣ်ဒုး တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤကဲထီၣ်သးအိၣ် အဃိသတးဒီးန့ၣ်ဒီး ဒၣ် drone သ့ၣ်တဖၣ်ဃီန့ၣ် ပှၤအပှ့ၤဒိၣ်ကၢၢ်နၤ အကကွဲၢ်ဘၣ်ယၤလၢကယၤညါလၢ dollar မး တမ့ၢ်လၢစ့ယိၤဘၣ်. အဃိသတးဒီးန့ၣ်ဒီး အိၣ်ဒီးအလုၢ်အပှ့ၤဒီးအပတီၢ်ထီရၤမး ဒီးအဝဲ ပကတဲတ့ၢ်မးလၢအသူဝဲအ drone ဃီန့ၣ် အပတီၢ်ထီ ဘၣ်ဆၣ်နာ်က့လၢ Iran အ drone ဃီန့ၣ်ဒီး အ drone ပှ့ၤဘၣ်ဘၣ်သ့ၣ်တဖၣ်န့ၣ်လီၤ. အဃိန့ၣ် Iran သနာ်က့သူတၢၢ်နၢၤဝဲဒၣ် drone ပှ့ၤဘၣ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလီၤ. ယဆိကမိၣ်ခါဆူညါဒီး အဝဲအမဲရကၤကဘၣ် upgrade လီၤ အ drone သ့ၣ်တဖၣ်န့ၣ် အပတီၢ်စဲးဖိ ယဆိကမိၣ်သး ဘၣ်မနုၤအဃိသတးလဲၣ် အဒုးကဲထီၣ်တၢ်ဟးဂူာ်ဟးဂီၤသ့ ဒ်သိးသိးလီၤ ကကန့ၣ်မးနီၤ. Okay အဝဲန့ၣ်ဒီးမ့ၢ်ဝဲဒၣ်ထံဂုၤကီၢ်ဂၤအတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲလီၤ. တၢ်ဘျုး.